ဂီၤနံၤဟါနၤလၢအဂ့ၤ ကဒီးကွၢ်ဒဲးဒီပုၢ်ဒီဝဲၢ် တံၤဖိသကိးဖိကိးဂၤနီၤ. တနံၤအံၤ ယကဟဲတဲဒုးသ့ၣ်ညါသုနီၤ ဘၣ်ဃးဒီးတၢ်ကစီၣ်တခါနီၤ, ဟဲ update သုနီၤ တၢ်ကစီၣ်ဖိ လၢအဘၣ်ထွဲဒီးသုးက့ယဲၢ်နီၤ တၢ်အိၣ်သးလၢအမၤသးကိၢ်ကိၢ်လၢၤလၢၤလၢမုၢ်ဆါတနံၤညါအံၤနီၤ. အဂ့ၢ်န့ၣ်လီၤနီၤ, အဝဲနီၤ ပသ့ၣ်ညါဘၣ်လၢနီၤ ပယီၤလၢအဆှၢထီၣ်အပှၤနီၣ်ဂံၢ်လၢကအိၣ်လၢ 2000 ဃၣ် ဆူကထီၣ်ဝဲဒၣ်ဆူကတၢၢ်သ့ဒီးဖၣ်ပူၣ်န့ၣ်နီၤ, ခါအံၤန့ၣ်နီၤ ပသ့ၣ်ညါဘၣ်လၢကျဲတၢ်ဘၢၣ်စၢၤန့ၣ်နီၤ, တၢ်ခိးခးကတၢၢ်တၢၢ်ဒီးတၢ်ဒုးစဲးကဲထီၣ်ဝဲဒၣ်ကိးမုၢ်နံၤဒဲးန့ၣ်လီၤနီၤ, ဒီးတၢ်ဒုးဒုးဆိၣ်ဒိၣ်မးနီၤ လၢခံခီခံကပၤ, ဒီးပသ့ၣ်ညါဖဲဖဲန့ၣ်န့ၣ် ပယီၤတကပၤန့ၣ်နီၤ ခးလီၤဝဲဒၣ်ကျိဖးဒိၣ် ဟးကွံာ်လီၤဝဲဒၣ်တၢ်တြိနီၤ, ဖဲမဟါအနံၤန့ၣ် ပသ့ၣ်ညါဘၣ်လၢမဲကလါသဝီပူၤန့ၣ်နီၤ, ပယီၤန့ၣ် လဲၤကွံာ်လီၤဝဲဒၣ်တြိဖဲန့ၣ် ဒီးခးလီၤဝဲဒၣ်ကျိဖးဒိၣ်ဖဲသဝီပူၤန့ၣ်နီၤ, ဘၣ်ဒိ ဟးဂီၤကွံာ်ဝဲဒၣ်ပှၤဟံၣ်ပှၤဃီနီၤ, ဒီးတၢ်ဘၣ်ဒိဘၣ်ထံးဒုးအိၣ်ဝဲဒၣ် ဖးညါယံၤနီၤ, ဒီးဟံၣ်ဃီတၢ်သူၣ်ထီၣ်သ့ၣ်တဖၣ်နီၤ လီၤပှီၢ်ဘၣ်ဒိဘၣ်ထံးအါမး, ဒီးခံမံၤတမံၤတခီန့ၣ်နီၤ ပသ့ၣ်ညါဘၣ်လၢနီၤ ဖဲဖဲနီၤ တနံၤညါအံၤစ့ၢ်ကီး ဖဲကျဲမုၢ်လါဖးဒိၣ် ကမၣ်မီကတၢၢ်တ့ၢ်ဖၣ်ပူၣ်ကျဲမုၢ်လါဖးဒိၣ်နီၤ လၢ အဝဲတၢ်လီၢ်လၢဖဲ မီလီၤကျိနီၤ ကျဲမုၢ်လါအခိၣ်နီၤ ခိၣ်ထီးန့ၣ်နီၤ တၢ်ခိးခးတံၢ်အီၤအဃိန့ၣ်နီၤ, ဖဲန့ၣ်န့ၣ်နီၤ ပယီၤတကပၤန့ၣ် အတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအါ ဒီးဖဲန့ၣ်ပၣ်ဃုာ်ဝဲဒီးနီၤ အသုးဒ့ခိၣ်သ့ၣ်တဖၣ်နီၤ သုးခိၣ်ဖိသ့ၣ်တဖၣ် ဒီး အတၢ်ဘၣ်ဒိဘၣ်ထံးဒီးအတၢ်သံတၢ်ပှၢ်န့ၣ်နီၤ ပှၤဘၣ်မူဘၣ်ဒါတဂၤစံးဝဲလၢအ အိၣ်ထီၣ်ဘးလၢနီၤ အဂၤလၢ 50 ဃၣ်ဃၣ်ညါ, ဒီးပှၤသ့ၣ်တဖၣ်အံၤနီၤ ဟဲက့ၤဆှၢလီၤဝဲဒၣ် အပှၤဘၣ်ဒိဘၣ်ထံးတဖၣ်န့ၣ်နီၤ လၢမုၢ်နၤခီ ဒီးဒူသဝီကမျၢၢ်ဖိလၢအအိၣ်ဘူး ဖဲတၢ်လီၢ်သ့ၣ်တဖၣ်န့ၣ် စံးဝဲဒၣ်န့ၣ်လီၤနီၤ. ဒီး ပသ့ၣ်ညါဘၣ်လၢနီၤ ဖဲတၢ်ဒုးကဲထီၣ်အပူၤဆၢကတီၢ်န့ၣ်နီၤ တၢ်ကစီၣ်ဟူထီၣ်သါလီၤဝဲဒၣ်လၢနီၤ အဝဲဒၣ် ကမျၢၢ်ဖိဖဲန့ၣ်တနီၤနီၤစံးဝဲလၢ ဖဲန့ၣ်အကျါန့ၣ်နီၤ ပၣ်ဃုာ်ဝဲဒီး အဝဲဒၣ်နီၤ BGF အပှၤလၢတၢဝးတၢလွံၢ်အပှၤနီၤ ဖဲန့ၣ်တနီၤန့ၣ် ပၣ်ဃုာ်ဝဲဒီး ဖဲန့ၣ်အကျါန့ၣ် အတၢ်ဘၣ်ဒိဘၣ်ထံးနီၤ အိၣ်ဝဲဒၣ်တဆံးတက့ၢ်ယဲနီၤ အိၣ်ဝဲဒၣ်သၢဂၤလွံၢ်ဂၤညါနီၤ လၢ BGF အပှၤတပၤနီၤ. ဒီးပသ့ၣ်ညါဘၣ်လၢ တၢ်ဒုးန့ၣ် ကဲထီၣ်ဝဲဒၣ်ဖဲနီၤ ကျဲဘၢၣ်စၢၤန့ၣ်နီၤ အိၣ်ဝဲဒၣ်တပယူာ်ဃီနီၤ မုၢ်နၤမ့ၢ်တကဲထီၣ်မုၢ်ဆါ မုၢ်ဆါမ့ၢ်တကဲထီၣ်မုၢ်နၤဒီး ကဲထီၣ်ဝဲဒၣ် အိၣ်ဝဲဒၣ်တပယူာ်ဃီန့ၣ်လီၤနီၤ. လၢတၢ်ဃိသတးန့ၣ် ပယီၤတပၤန့ၣ် ဟးကွံာ်လီၤနၢ်စိၤဝဲဒၣ်နီၤ တြိလၢသဝီပူၤ ဒီးခးလီၤဝဲဒၣ်ကျိဖးဒိၣ် ဒီးတကးဒံးဘၣ်မဲာ်ညါ ပသ့ၣ်ညါဘၣ်စ့ၢ်ကီးလၢနီၤ အဝဲဝၢ်လီၤဒၢၣ်ဝဲဒၣ်နီၤ ဝၣ်သိထၣ်အသဝီနီၤ လၢဟံၣ်နီၣ်ဂံၢ်အကအိၣ်ဝဲဒၣ်လၢ 60 70 ဃၣ်ဃၣ်နီၤ ဖဲသဝီဖဲနီၤ ဖဲဖဲန့ၣ်န့ၣ်နီၤ အဝဲ ဝၣ်သိထၣ်န့ၣ်နီၤ ခါခါန့ၣ် ပယီၤဒွဲၣ်အူကွံာ်ဝဲဒၣ် ပှၤဟံၣ်တဖၣ်န့ၣ် လဲၤကၠီလံနီၤ ဒီးပှၤအိၣ်ဝဲတဘူၣ်ဘူၣ်လၢၤနီတဂၤဘၣ်နီၤ. ခဲခဲအံၤလီၤဆီဒၣ်တၢ်နီၤ ကျဲမုၢ်ဒီတဘိန့ၣ်နီၤ စးထီၣ်လၢနီၤ ဝါဒူအဆၢခိၣ်ထီၣ်ဆူကတၢၢ်တ့ၢ်နီၤ တုၤထီၣ်လၢနီၤ မီလီၤကျိန့ၣ်ကးတၢ်လီၢ်သ့ၣ်တဖၣ်နီၤ ကျဲမုၢ်ဖးဒိၣ် ကျဲမုၢ်လါနီၤ အဝဲဒၣ်အကပိာ်ကပၤ မုၢ်ထီၣ်မုၢ်နုာ်ကျဲကပိာ်ကျဲပၤနီၤ အဝဲဒၣ်စ့ၣ်ထွဲစ့ၣ်နီၤ မုၢ်ထီၣ်မုၢ်နုာ် ဒူသဝီလၢ အအိၣ်လၢကျဲကပၤဖဲန့ၣ်တဖၣ်ဒ်နီၤ ပှၤကမျၢၢ်ဖိဒုးစံၣ်ဝဲဒၣ်လၢကၠီလံ အိၣ်ဝဲတဘူၣ်နီတဂၤလၢၤဘၣ်နီၤ. ဒီးပသ့ၣ်ညါဘၣ်လၢစ့ၢ်ကီးခဲခဲအံၤန့ၣ် အဝဲဒၣ်ပယီၤသ့ၣ်တဖၣ်န့ၣ်နီၤ အဝဲဒၣ်ဟးဃ့ဝဲဒၣ်တၢ်မၤစၢၤနီၤ လၢ ကညီဖီၣ်စုကဝဲၤလၢအမ့ၢ်ဝဲဒၣ်နီၤ အဝဲ BGF နီၤ အအိၣ်နီၤ တၢဝးတၢလွံၢ်အိၣ်ဒ်သိးဝဲသ့ၣ် ကမၤစၢၤဝဲသ့ၣ်ဒီး ကဟံးန့ၢ်ဝဲတၢ်ဘံၣ်တၢ်ဘၢတကးဒီး ကဆှၢထီၣ်ဝဲသ့ၣ်ဆူနီၤ တၢ်မဲာ်ညါ လၢကထီၣ်ဝဲဆူမဲာ်ညါတီၤဒီး ခီဖျိလၢတၢ်ခိးခးအဃိန့ၣ်နီၤ ခဲခဲအံၤန့ၣ် အတၢ်သံတၢ်ပှၢ်ဒုး အါမးဒီးတၢ်ဘၣ်ဒိဘၣ်ထံးဒုးဆါမးဒီး လၢနီၤ အကဆှၢလီၤက့ၤအပှၤအဂီၢ်န့ၣ် ပသ့ၣ်ညါလၢနီၤ ဃ့ဝဲဒၣ်တၢ်မၤစၢၤလၢ BGF သ့ၣ်အပှၤတဖၣ်အအိၣ်ဒီး ဟဲက့ၤဆှၢလီၤက့ၤဝဲအပှၤဘၣ်ဒိဘၣ်ထံးတဖၣ် လၢကကူစါယါဘျါဝဲဒၣ်ဆူနီၤ လၢဟီတတီၤနီၤ ဆူ ကမၣ်မီ မ့ၢ်ကံၢ်ငိတကပၤန့ၣ်လီၤနီၤ. ဒီးပယီၤသ့ၣ်တဖၣ်အံၤန့ၣ် ပှၤသ့ၣ်တဖၣ်အံၤန့ၣ် အပှၤနီၣ်ဂံၢ်န့ၣ် အါမးဟဲထီၣ်ဝဲဒၣ် ခွဲးလီၤဝဲသးနီၤ သုးကျိၤန့ၣ် ကအိၣ်ဝဲဒၣ်သၢဘိညါနီၤ လၢမုၢ်နုာ်တဘိ ကျဲမုၢ်လါဖးဒိၣ်တဘိဒီး လၢကျဲမုၢ်ထီၣ်တဘိ ထီၣ်ဝဲဒၣ်သုးကျိၤသၢဘိ ထီၣ်သနာ်က့အံၤနီၤ ထီၣ်ဝဲဆူညါတတီၤနီၤ တၢ်ခိးခးတံၢ်အီၤနီၤ အိၣ်အတီၤဒီးတီၤအဃိန့ၣ် တၢ်ဘၣ်ဒိဘၣ်ထံးအီၤဖးဆါညါ ဒီး အသ့ၣ်တဖၣ်ဒီး ခဲခါအံၤလီၤလီၤဆဲးဒီး ထီၣ်ဝဲဒၣ်တတုၤလၢနီၤ အဝဲဒၣ်ကတၢၢ်တ့အသုးကလၢၤဒံးဘၣ်ဒီး ခီဖျိလၢတၢ်ခိးခးအီၤလၢကျဲအိၣ်ဝဲဒၣ်တယူၢ်ဃီန့ၣ်လီၤ. ဒီးဒီပုၢ်ဒီဝဲၢ် မ့မ့ၢ်လၢ သုးက့ယဲၢ်တကပၤနီၤ ခါဒုးတၢ်အိၣ်သးဒုး သ့ၣ်ညါတၢ်လီၤနီၤ ဖးဆူညါ ဒီးခိၣ်ခိၣ်လၢၤလၢၤ ပယီၤဒုးနုာ်လီၤတၢ်လီၢ်တတီၤဒီး ဒွဲၣ်အူဝဲဟံၣ်ဝဲဃီတတီၤတီၤလီၤနီၤ. အဃိသတးန့ၣ် သ့ၣ်နီၣ်ဝဲ ပပှၤကလုာ်လၢအဘၣ်ဃ့မှံဟးဖျိး စံးတၢ်ဒုးတၢ်ယၤတဖၣ်မ့ၢ်ဒီး ဃုာ်ဒီးသိၣ်ဒူသ့ၣ်တဖၣ်လၢတၢ်ထုကဖၣ်ကိးဂၤဒဲးန့ၣ်တက့ၢ်နီၤ. ဒီးတၢ်ကစီၣ်ဖိ update ဒ်ကအိၣ်ဒၣ်ထဲအံၤဆိန့ၣ်လီၤနီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်.